ကဲနီၤ ဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တနံၤညါအဃိန့ၣ် ပှၤယဟဲလၢယ family နီၤ, တဂၤခံဂၤယဲနီၤ, အပၣ်ဃုာ်လၢယ ထွံၣ်ခဲလၢာ်လီၤ ဟဲမၤတၢ်သိၣ်လၢထးန့ၣ်, အဝဲ ဘၣ်ဒီးအမၤယုာ်ဘၣ်ဒီး အိၣ်ဖဲကွၢ်ခိၣ်အထံးန့ၣ်, အကဲဒၣ်တနံၤညါအဃိန့ၣ် ပဟဲဃုလိာ်သး ယဖိမုၣ်ဃီန့ၣ် ကဝဲၢ်ဒၣ်လၢထံတိာ်ပူၤမးနီၤ, အဝဲဒၣ်ယၤန့ၣ်အဃိဒီး ယကပာ်တ့ၢ်သ့ၣ်ဝဲဖဲန့ၣ်မး, ယကလဲၤထီၣ် ဃုးခါဆိထိၣ်လၢထးနီၤ, မုၢ်ထူၣ်ခါန့ၣ် ပကအီၣ်မ့ၤလၢပှၢ်ပူၤမး တနံၤညါအဃိနီၤ, ကဲဒၣ်ယလဲၤဟဲလၢ ယတၢ်နီၢ်ဆံးဆံးတဂၤ ပၣ်ဃုာ်ခဲလၢာ်ကၠီတနံၤညါနီၤ, အကမၤသးဒ်လဲၣ်န့ၣ် ကဲဒီပုၢ်ဝဲၢ်သ့ၣ် ပကကွၢ်တကုညါန့ၣ် ပှၤတကိးသ့ၣ်ဟဲ ကလဲၤဝဲဒၣ်လၢထးယဲနီၤ, ဝဲလံ, အိၣ် ပုၢ်လၢအဖိဂၤ အိၣ် ပုၢ်လၢအဖိဂၤမၤလၢသွံဘ့ၣ်, အဝဲမၤကဲထီၣ်နီၤ, အိၣ်တၢ်လိၣ်န့ၣ်ဒီးတၢ်လီၢ်ပျီဂ့ၤလီၤ, အတဘၣ်အီၣ်က့ၤဒံးဘၣ်တၢ်ဒူၣ်အံၤ, ကတဲယလဲၣ် ဟဲဃုဒၣ်တနံၤညါနီၤ, အဝဲဒၣ် ပကအီၣ်လိာ်အီလိာ်လၢတခိၣ်လိာ်တဃၣ်လၢ်လီၤ, ယဖိမုၣ်လဲၤကွၢ်ကနၣ်သၣ်မး, အတၢ်သၣ်တအိၣ်ဒံးဘၣ်, ပှၤလၢမုၢ်ဂၤငါလံဒီး ကဝံတပူသးပှၢ်ဝဲနီၤ, နမၤလၢဃးဒူဒုနီၤ, ပှၤလၢအမိၢ်သၣ်ဖျၢၣ်ဒီး ပှၤလီၤတံၢ်ဒီး လိၣ်ဟဲ အဝဲလွဲလံနီၤ နၤသ့ၣ်, ယကတဲယလဲၣ်, ယကပာ်တ့ၢ်သ့ၣ်ဝဲဖဲလီၤမး ယကဘၣ်လဲၤထီၣ်ဆိ, တၢ် 11 နၣ်ရံၣ်လံ, တၢ်လၢမုၢ်ကီၢ်န့ၣ် ကဲသးယ phone လၢအဂံၢ်တအိၣ်ဘၣ်မးနီၤ ယဆၣ်ပှဲၤထီၣ် ယဖျဲၣ်ခံလဲၤသ့ၣ်ဝဲတကဲး အဝဲတုၤလၢအခွ့လီၤထံတိာ်ဒီးထံ ထံတိာ်ပူၤလိၣ်ဒီး ယဆိကမိၣ်န့ၣ်ကဘၣ်ပျီလ့ၤမး, ယမုၢ်ပှၢ်က့န့ၣ် ခွဲးတပှၢ်တၢၢ် ပျီလ့ၤ, လၢကဒီးလံၤန့ၣ် အိၣ်တဘူၣ်ဘၣ်လၢကဆိန့ၣ်, အဝဲဃိဒ်ဟးထီၣ်ပျီ, မၤဂ့ၤယမုၢ်ပှၢ်က့အဃိဒၣ်ရၤမး အီၣ်တကိးသ့ၣ်နီၤ, ယကဘၣ်လဲၤထီၣ်ဆိ, တၢ်လိၣ်ဖးဟဲဃုလံဝဲန့ၣ်တဲနၤ, မ့ၢ်လံ, ဝဲ, တဲဒၣ်တဘၣ်တီၤနီထံၣ်လၢၤဘၣ်, လၢတဲထီၣ်န့ၣ် ပိာ်မုၣ်ပှၢ်မၤဃီလၢအဘျီၣ်လဲၤလဲၤ အကပိာ်အိၣ်နီထံၣ်ဘၣ်စ့, နၤသ့ၣ်တကိးသ့ၣ်နီၤ, ယကပာ်တ့ၢ်လီၤယ phone ဖဲလီၤနီၤ, အတဲဝဲဃုဒၣ်ဒီး အဟဲနဲၣ်ပၠးလၢ ဒီပုၢ်ဝဲၢ်သ့ၣ်ကွ့ၢ်ကွ့ၢ်နီၤ ယဒၣ်ယကထီၣ်လူထးန့ၣ်, ကလဲၤတိဂ့ၤသးယၤလၢထးန့ၣ်မးနီၤ, ဝံၤလီၤဒီးအဝဲဒၣ်ပက မၤလီၤတၢ်လီၢ်တၢ်ကျဲဒီး ပကအီၣ်လၢမ့ၤအီၣ်လၢထံ, နၤသ့ၣ်ဒုးတဲတသ့ဘၣ်နီၤ ယကလဲၤထီၣ်ဝဲမး, ယကထံၣ်ထိၣ်ဘ့ၣ်ဘ့ၣ် မ့ၢ်ထံၣ်ထိၣ်ဝဲဒီး ပကအီၣ်လိာ်ကွဲဘၣ်လၢ ပှၢ်ပူၤယၤတဘျီတဘျီမးနီၤ. အံၤကွၢ်လံတမူတကိး, တၢ်ထူၣ်အံၤသၣ်ဒီးဒူၣ်ကနၣ်သၣ်န့ၣ် ဘၣ်အီၣ်ဘၣ်အံၤလၢန့ၣ် ဘၣ်အီၣ်လံ ဒိၣ်ဆံးဒိၣ်ဆံး, ဝဲဒီးဒ်ဒီးဖိကီၢ်ဝဲဒၣ်, ဒီး အဲၣ်အီၣ်သ့အီၤ, အဲၣ်အီၣ်ဝဲသ့ဒီးဝဲဒၣ် အဲၣ်တမ့ၢ်အဃိဒီး ပှၤတမူတကိးသ့ၣ်ဝဲ, ထံလီၤသ့လၢကၠီ, ဃုအီၣ်တၢ်တဘၣ်နီတမံၤဘၣ်, ဘၣ်ဟးက့ၤကဲလီၤ, ကဲဖိဒၣ်ပလဲၤထီၣ်လၢထးကဒီး ကွၢ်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 , နညါလံတဘိ, ဝ့ၢ်ဝ့ၢ်ဝ့ၢ်, ညါလံ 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 ညါလံ, န့ၣ်ကဘိလီၤအံၤ, အဒိၣ်ညါ, န့ၣ်လံ, ယနဲၣ်ပၠးအံၤ လီၤလၢထၢၣ်ပူၤလီၤ. အမ့ၢ် အခါခါအံၤန့ၣ်အံၤ, တမူတကိးသ့ၣ် ပမၤကဲၤလီၤမ့ၣ်အူနီၤ, ပမၤကဲၤလီၤမ့ၣ်အူဝဲန့ၣ် ပကလိအီၣ်ကနၣ်သၣ်လၢမီပူၤမး, ပဝဲကွၢ်န့ၣ်ဒ်ယၤ က့နီၤ အိၣ်ခိးဒၣ်တဂၤတဂၤလၢန့ၣ်, မ့ၢ်ကအီၣ်မ့ၤလံလီၤ ဘဲအီၣ်ကိးဂၤလံ, ကအီၣ်မ့ၤ, ဒီးကနၣ်သၣ်စုထံ, စုထံဝဲဒၣ် ဖဲကီၢ်ပကအီၣ်မ့ၤလီၤ, ဘဲအီၣ်လံ. ပှၤတဘျီညါဒုး ဒီပုၢ်ဝဲၢ်သ့ၣ်ဧၢ, ကုၢ်လီၤဝဲဒၣ် မ့ၣ်အူလံ, အဝဲ လိၤအီၣ်ကၠီၤဒုမး, ကနၣ်သၣ်ကနၣ်သၣ်ခဲအံၤကစုထံအီၣ်မးနီၤ, အဝဲတဂၤလီၤမၢ်ပၢၢ်မုၢ်ဂၤငါလံ မးလဲၤဝဲလၢသ့ၣ်ညါဘၣ်, ဘှီၣ်ပၢၢ်လၢန့ၣ်န့ၣ် ပှၤ လၢန့ၣ်လၢတၢ်ဆံးဆံးဂၤမံဘၣ်ဝဲလၢန့ၣ် အဝဲကၠီဝဲ, မံဃၣ်ဃၢၤလီၤ, လၢဆွံတဒုခီၣ်ထံး, အဝဲမိၢ်ဝဲမးန့ၣ် ပှဲၤဘ့ၣ်လဲၣ်သ့ၣ်ညါဘၣ်, ပှၤ ယဟဲထီၣ်ခိးထိၣ်ဒီး ထိၣ်ဒူၣ် ဟဲထီၣ်ခးချုးခံထံၣ်ဧါ, ခးဒ့ဒဲးအဆူၣ်, တနံၤညါဃီဒီး အီၣ်ဘၣ်ထိၣ်ညၣ်ဘၣ်, နလဲၤအီၣ်ဘၣ်ဆိမး, အဝဲပကအီၣ်က့ၤလၢဝဲဒၣ် ကနၣ်သၣ်တိၢ်, ကနၣ်သၣ်စုၣ်ထံမး မ့ၢ်တဲတဲန့ၣ်နီၤ, အိၣ်လီၤပက ဃိးအီၣ်လၢဒိၣ်ခိၣ်သၣ်, ပကအီၣ်နါစ့ၣ်နါစိၤကန့ၣ်မး ဟဲထီၣ်ဟးလိာ်ကွဲယါန့ၣ်မး, ဒီးပိာ်မုၣ်ပှၢ်မိၣ်သးဝဲဒၣ်အံၤ ဟဲထီၣ်ဝဲဝဲမး အတၢ်န့ၣ်ပှဲၤဘ့ၣ်ပှဲၤဘ့ၣ်မးကယၤတဘၣ်ဘၣ်, နဘၣ်က့ၤမၤအီၣ်ကလၢဟံၣ်ဂီၤသ့ၣ်ညါဝဲတၢ်လိၣ်န့ၣ်, ဖဲအဃိဒီးပအီၣ်, ပကအီၣ်မးလၢအညီတပၤဂီၢ်မး, လၢအညီတပၤလီၤဂီၢ်, ပှၤတကိးသ့ၣ်ဧၢနီၤ, အဝဲ ပဟဲအီၣ်လၢပှၢ်ဒီး အီၣ်ယါလီၤ တနံၤအထိၣ်နီတဘ့ၣ်ဘၣ် အခီပညီန့ၣ်နီၤ, ပတနံၤအထိၣ်ဒီးပကအီၣ်ယါလီၤ အိၣ်လၢတၢ်တဂၤန့ၣ်ဒုး, အဝဲန့ၣ်အီၣ်လံ တၢ်ဂၤန့ၣ်ဒုး, အီၣ်လၢအမိၢ်ဂၤန့ၣ်, လၢန့ၣ်ဒုးခံဒုးဒံး, ဝါ မုၢ်ဂၤ အဝဲဒၣ်ငၣ်လံလၢန့ၣ် ဆ့ၣ်နီၤ ဆ့ၣ်နီၤဒါ ဆ့ၣ်နီၤ ဆ့ၣ်နီၤခိၣ်ဒိ, ဆ့ၣ်နီၤ ပၢဆ့ၣ်နီၤ, ဆ့ၣ်နီၤ, ပှၤဝဲဒုးမးအကဝံၣ်ကဘဲထဲလံတဲတသ့လီၤအဝဲနီၤ, မ့ၢ်န့ၣ်လၢထိၣ်တဘ့ၣ်ဒံး ဆိကမိၣ်က ဖီမိၢ်နီၢ်ယဲ ဟဲထီၣ်ဒီးခးထိၣ်တန့ၢ်နီတဘ့ၣ်, အဝဲဒုး အလွဲၢ်က့က့, ကဲ, ကိးသ့ၣ်, ကဲလီၤဝဲ, စနိမါအလွဲၢ်က့က့လီၤဝဲဒုး, အဝဲကနၣ်သၣ်စုၣ်ထံမး, ကနၣ်သၣ်စုၣ်ထံ, အဖျါလၢအခံဒီးတၢ်တအါဘၣ်မး, ပှၤပှၤ မဲာ်တဝ့ၢ်ဒုးကဲနၤဝဲ, ဝါ, အလွဲၢ်မးမးလွဲၢ်, ပှၤလၢတကုၢ်တၢ်အံၤ, ဘီဘီဖိ, ဒိၣ်ခိၣ်သၣ်တဘဲလၢအက့ၢ်ပူၤဒံး, ဒိၣ်ခိၣ်သၣ်ကိး, ကနၣ်, ပှၢ်နမူ, လၢကနၣ်ဒီး, ကနၣ်ဒီးလီၤဂာ်ကနဲဒီးတကိးသ့ၣ်, အဝဲ, အဘဲ, ပၢ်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 , ပှၢ်, ဝံတဒိၣ်ဟဲတဒိၣ်လီၤ. ဒိၣ်ခိၣ်သၣ်ကုဘဲနၢမူမး, မ့ၢ်ဟ့ၣ်မးလံမး, ယၤပျိအိၣ်ဒီဒူၣ်ဒီး, အီၣ်လၢ, ကွၢ်လၢနအီၣ်ကဲနၤ, ဝံတဒိၣ်ဟဲတဒိၣ်, မုၢ်ဘၣ်ယမၤတၢ်စုထံတခွါပှၢ်, ဝံတ့, ဝံယဲဟဲယဲ, အဟဲမးအဝံၣ် အဝံၣ်မးအဟဲလီၤ, မ့ၢ်ဧါ, ပှၢ်မ့မ့ၢ်, ဒိၣ်ခိၣ်သၣ်ဃိအံၤတကိးသ့ၣ်ဧၢ, ဆိကမိၣ်ဆံးတဂ့ၤ, အဝံၣ်ဒိၣ်လၢအံၤ အတကဘျံးကဘျံးဒိၣ်အံၤ, ပှၢ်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  အဝံၣ်လၢအကဘျံးဒိၣ်ဧါ, နီၢ်မ့ၢ်နၤ, အကဘျံး, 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 တၢ်ကဘျံးန့ၣ် တဲဘၣ်ဒါဘၣ်ဒါပှၢ်, အဝံၣ်အကဘျံးလၢနမူမးပှၢ်, နမူနဃ့ၢ်ဂီၤ ပှၢ်, တမုၢ်တကိးလၢအိၣ်တၢ်ယံာ်သ့ၣ်တဖၣ်နီၤ, မ့ၢ်အဲၣ်ဒိးအီၣ်ဝဲဒၣ်ဒိၣ်ခိၣ်သၣ်, ဒိၣ်ခိၣ်သၣ်ကိန့ၣ်, လၢယအိၣ်အံၤ, ပှၢ်, ယကကိးယၤမး, ဟံၣ်တဘိန့ၣ် အတယံာ်ယံာ်လၢဟံၣ်ဒိၣ်ဒိၣ်ဘၣ်နီၤ, ဟဲထီၣ်ထံဘိတၢ်ပာ်ဟဲထီၣ်ဃာ်လီၤဖဲအံၤ, တၢ်မ့ၢ်တၢ်ပှၢ်ဒုးပအိၣ်, အဘူးလၢဟံၣ်ဒုးတၢ်ပှၢ်ဒုးကအိၣ်တၢ်လီၢ်မး, တၢ်ပှၢ်ဒိကဲ, ယထီၣ်ဃးတိၢ် ယဃးတိၢ်ဖဲအခီၣ်ထံးလၢအံၤ အီၣ်မ့ၤဖဲအဖီလာ်လီၤ, ကွၢ်ကျၢၢ်ဟဲနီတဘ့ၣ်လၢၤဘၣ်စ့, ဟဲထီၣ်ဝဲဒၣ်, ထံတဘိဝဲဒၣ် မ့ၢ်တၢ်မံၤန့ၣ်ပူၤ အအိၣ်ခုၣ်ကၠီလီၤ, တၢ်ချ့ပ့ အအံၤန့ၣ် မုၢ်တူၢ်မုၢ်ဃ့လံဒီး, ထံၣ်ထီၣ်မုၢ်မဲာ်ဒိၣ်ဒိၣ်ဘၣ်. မ့ၢ်အဲၣ်ဒိးအီၣ် ဝံၣ်မဲာ်လၢပှၢ်ပူၤဒ်သိးယအီၣ်န့ၣ်, အဝဲဒၣ်တမုၢ်တကိးဒ်အိၣ်တၢ်ယံၤသ့ၣ်တဖၣ်န့ၣ် ဟဲအိၣ်ယၤသ့နီၤ, ဟဲအိၣ်ကဟဲအီၣ်ယုာ်နၤလံ, တၢ်မ့ၢ်တၢ်နဘၣ်ဟ့ၣ်တၢ်ဆၢကတီၢ်ယဲမး. တသီ ခံသီညါန့ၣ် ဟဲထီၣ်မံဖဲတနၤ, အဝဲန့ၣ် လၢပှဲၤ ထီၣ်မးတုၤလၢလ့ခီၣ်ထံး မ့ၢ်တုၤလၢလ့ခီၣ်ထံးနီၤ အီၣ်ဒီးနီၢ်ထံလၢဝံၣ်ဒိဒီး, ထံထံအီၣ်ဒီးနီၢ်ထံ အဃိန့ၣ် ပအိၣ်ဒၣ် ဘၣ်ထီၣ်လၢလ့ခီၣ်ထံးတီၤဒံး, လၢလ့ခီၣ်ထံးန့ၣ် နီၢ်ထံလၢအိၣ်, တၢ်မ့ၢ်သး, အဝဲန့ၣ်တမ့ၢ်လၢအအါဂီၢ်ဂီၢ်မး, တမ့ၢ်တအီၣ်ဂီၢ်တအီၣ်ဂီၢ်န့ၣ် နီၢ်ထံလၢနဟးဖဲအအိၣ် လၢနီၢ်သဲပှၤကညီအပူၤဆၢမးပှၢ်, တၢ်ကနၣ်တၢ်အအိၣ်ဒီးအါအီၤမး မ့ၢ်လၢအမ့ၢ်အါဒုးတကိးသ့ၣ်ဧၢ, အဝဲ နသိၣ်လီၤအသံးဖိတကးဒၣ်ဝဲန့ၣ် နအီၣ်ဃိဝဲပၢ်ပၢ်ပၢ်ဝဲ, အဝဲန့ၣ်ဒုး အလီၤက့က့ မၤလၢယဲ, ပှၤကနၣ်ဒိးဝံၣ်ဝံၣ်, ပှၤမ့ၢ်ဒိၣ်ခိၣ်သၣ် အဃိလိၣ်ဒုး ကနၣ်လီၤ, မၤသးတၢ်လၢတဲဒ်အီၣ်မ့ၤမးသးမးတချုးဘၣ်, တဲမးတချုး, တကုၢ်တၢ်လိၣ်မၤသးဆဲးယီၤဒီး အမ့ၢ်ဒိၣ်ထီၣ်ဂၤစၢၤန့ၣ် ပှၤ အမ့ၢ်နထံၣ်ပျၢ်ကၠီတၢ် မုာ်တၢ်ဟဲ, ပှၤ ယမိၢ်ပှၤက့ ကဲလဲၤလိၤဒဲးလီၤ. ပှၤတံၤတၢ်လၢမဲာ်ဟ့ၣ်လံပျၢ်, တၢ်ဟးအိၣ်လၢသ့ကး, နကွၢ်မ့ၢ်အံၤ နဖိဒါကၠီန့ၣ်, မုၢ်ဂၤညါလံ, မုၢ်ဂၤညါလံဟဲ, တဲကဒါမးတဘၣ် ဟးဒီးဘၣ်ပၢ်ဒီးထံသးဖုဒီး ပှၤ အဝဲဒီး ကတဲက့ၤမၤယါလဲၣ်ဒီပုၢ်ဝဲၢ်သ့ၣ်နီၤ, ဒီးလၢ အကွၢ်ယတၢ်မူကိးဒံကိးဂၤနီၤ, ဒီး ယဝံဒိၣ်တကုာ်ဒုးကပာ်တ့ၢ်ညီဖဲလီၤမး, ဒီးကစံးဘျုးဘၣ်က့ၤဒီပုၢ်ဝဲၢ်တလၢာ်တကၠီဘၣ်နီၤ, သ့ၣ်ညါဒီး တဲလဲၣ်လၢဖိလၢလံၤဒ်အမၢတဘိကဲနီၤ, ဒီးအဝဲဒၣ် ကတဲက့ၤဒီပုၢ်ဝဲၢ်ကိးဒံကိးဂၤ အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကိးဒံကိးဂၤနီၤ, bye bye.